နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါနီၤ လၢယအဲၣ်ဒိးတဲပၠး ဒုးသ့ၣ်ညါဂုာ်တမူတကိးသ့ၣ်တဖၣ်န့ၣ်လီၤနီၤ. ဖဲမ့ၢ်ကယဖးလီၤစံးဘျုးစံးဖှိၣ်တၢ်ယမၤလၢဒၢးပူၤ ခါခါယဆဲးဒီးလၢကါပူၤဒီး ဒၢးပူၤတၢ်ကိၢ်ရးမး မ့ၣ်အူတဟဲဒံးဘၣ်. အဃိသတးဒီးန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ဘီကီငါဝလဲနီၤ, ကွဲးလီၤဝဲဒၣ်ဖဲလါထီၣ် 3 သီ 6 2020, ကွဲးဝဲဒၣ်တၢ်ကစီၣ်န့ၣ် တဲဝဲဒၣ်ရခၢၣ်သုးနုာ်လီၤခးပယီၤပၢၤကီၢ်တၢ်လီၢ်နီၤ, ဖဲနီၢ်စံၣ်ကွံာ်ဝဲဒၣ်ပယီၤသုးလၢရခၢၣ်ကီၢ်စဲၣ်ပူၤဝံၤအလီၢ်ခံန့ၣ်လီၤ. အခီပညီန့ၣ်ဒီးဖဲအပူၤကွံာ် ရခၢၣ်အသုးသ့ၣ်တဖၣ်န့ၣ်ဒီး နီၢ်စံၣ်ကွံာ်ဝဲဒၣ်ပယီၤ, တဲဝဲဒၣ်လၢပယီၤသ့ၣ်တဖၣ်န့ၣ် မ်အသုတဟဲအိၣ်ဟဲဆိး လၢရခၢၣ်အကီၢ်စဲၣ်ပူၤတဂ့ၤ တဲဝဲဒၣ်. ဟ့ၣ်ပလီၢ်ဝဲဒၣ်ဝံၤဘျီဒီး တယံာ်တမီၢ်ဘၣ်ဒီး လဲၤဝဲလီၤခးဝဲဒၣ် ပယီၤပၢၤကီၢ်အတၢ်လီၢ်န့ၣ်လီၤ. ULA AA ဒ်သိးဒီးပသ့ၣ်ညါအသိး မ့ၢ်ဝဲဒၣ်ရခၢၣ်အသုးနီၤ သုးမုၢ်ဒိၣ် ထုးထီၣ်ဝဲဒၣ်လံာ်ရၤလီၤနီၤ ဖဲလါထီၣ် 29 5 2020 နီၤ မၢဝဲဒၣ်ပယီၤသုးသ့ၣ်တဖၣ်န့ၣ် မၢဝဲဒၣ်ပယီၤသုးဃုာ်ဒီးအတၢ်စုကဝဲၤသ့ၣ်တဖၣ်ခဲလၢာ်ခဲဆ့ ဟးထီၣ်ကွံာ်ဝဲဒၣ်လၢရခၢၣ်အကီၢ်စဲၣ်ပူၤ ဖဲ 29 သီန့ၣ် အဝဲဒၣ်ရၤလီၤဝဲဒၣ်အလံာ်ရၤလီၤဒ်န့ၣ် ဝံၤဘျီန့ၣ် တဲဝဲဒၣ်ထုးထီၣ်လံာ်ဝံၤအလီၢ်ခံ ဖဲ 30 5 2020 ဂီၤခီ 2 နၣ်ရံၣ် အခီပညီန့ၣ် ဖဲတကွၢ်မုၢ် 2 နၣ်ရံၣ်န့ၣ် ရခၢၣ်အသုး 200 ဃၣ်ဃၣ် ဝဲလီၤခးဝဲဒၣ်ပယီၤပၢၤကီၢ်အတၢ်လီၢ် ကိးဝဲဒၣ်လၢဖဲ ယစ့ၣ်တီၤအဝ့ၢ် ဆံတဝ့ၢ် လၢရခၢၣ်အကီၢ်စဲၣ်ပူၤန့ၣ် ပာ်ဖျါဝဲဒၣ်လၢပယီၤပၢၤကီၢ်န့ၣ် သံဝဲဒၣ်ဖဲန့ၣ်န့ၣ် လွံၢ်ဂၤ ဒီးလီၤမၢ်ဝဲဒၣ်န့ၣ် ဃုဂၤ, ဝံၤဘျီန့ၣ်ဒီး သဝီဖိသနာ်က့ လီၤမၢ်ဝဲဒၣ်ဖဲန့ၣ်စ့ၢ်ကီးသၢဂၤန့ၣ်လီၤ. တၢ်လၢတၢ်ဒုးတၢ်ယၤပူၤဒုး ပတဲတဘၣ်ဘၣ်, နၤခးယၤခး နၤထီၣ်ယၤထီၣ်ဒီး ဘၣ်ကဖီၣ်ဒီး ကဖီၣ်ဝဲဒၣ်ချုး ယဆိကမိၣ်သးနီၤ တၢ်ဃုဂၤလၢအလီၤမၢ်န့ၣ် မ့တမ့ၢ်ဘၣ်ဃီဒီး မ့ၢ်ကစံၣ်တမှံစံၣ်ကၠီၤကျီၤ ဝံၤဘျီန့ၣ်ဒီး မ့ၢ်ပှၤဃုကီးတဘၣ်ဒံးဘၣ်ဃီ တဲတဘၣ်ဘၣ်. အဃိသတးဒီးန့ၣ်ဒီး သုဝဲပာ်ဖျါဝဲဒၣ်လၢပယီၤအပၢၤကီၢ် တမ့ၢ်လၢသုးဘၣ်အီၤ, ပယီၤပၢၤကီၢ်န့ၣ်ဒီးသံဝဲဒၣ်လွံၢ်ဂၤ, ဝံၤဘျီန့ၣ်ဒီး လီၤမၢ်ဝဲဒၣ်ဃုဂၤ, ဒီးသဝီဖိသနာ်က့ လီၤမၢ်စ့ၢ်ကီးဝဲဒၣ်ဖဲန့ၣ်န့ၣ် သၢဂၤစ့ၢ်ကီးန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံလီၤ. ဖဲန့ၣ်ဝံၤအလီၢ်ခံန့ၣ် ဘီကီငါဝလဲကွဲးလီၤကဒီးဝဲဒၣ်ဖဲ 3 6 2020 တဲဝဲဒၣ်ပယီၤသုးသ့ၣ်တဖၣ် လဲၤခးဆၢက့ၤဝဲဒၣ်ရခၢၣ်သုး ဖဲရခၢၣ်နီၢ်စံၣ်အသုဝဲဝံၤအလီၢ်ခံန့ၣ်လီၤ. တၢ်ရခၢၣ်တဲဝဲဒၣ်ဖဲ 29 သီဝံၤအသီ 30 ရခၢၣ်လဲၤခးအီၤလီၤ. ပယီၤနာ်က့သးတမုာ်ဘၣ် နလဲၤခးယၤဘျီ ယကလဲၤခးကၣ်ကဒါနၤက့လီၤ. အဃိသတးဒီးန့ၣ် တဲဝဲဒၣ် ဖဲဂီၤနီၢ်ကုာ် ဖဲ 31 သီ 5 2020 န့ၣ် ပယီၤသုး အနီၣ်ဂံၢ်န့ၣ် တဲဝဲဒၣ်ဃုဝးခံ တဖၣ် ဃုာ်ဒီးတၢ်စုကဝဲၤတဖၣ်အကလုာ်ကလုာ်တဲဝဲဒၣ် ဝဲလီၤခးဝဲဒၣ်ရခၢၣ်သုးအတၢ်လီၢ်သၢတီၤ ဖဲဝ့ၢ်ပလဲၤဝၣ်အတၢ်ပၢ ကိးဝဲဒၣ်လၢမံတး ချင်းအကီၢ်စဲၣ်ပူၤ တၢ်ထီၣ်ခးတဘျီအံၤ မ့ၢ်တၢ်မၤကၣ်က့ၤရခၢၣ်လၢအလဲၤခးပယီၤပၢၤကီၢ် ဒီးပယီၤမၤန့ၢ်ရခၢၣ်သုးတၢ်လီၢ် ဃုာ်ဒီးတၢ်စုကဝဲၤတနီၤန့ၣ်လီၤ. အဝဲန့ၣ် ဘီကီငါဝလဲကွဲးဖျါထီၣ်ဝဲဒၣ်ဒ်န့ၣ် အခီပညီန့ၣ် တိခိၣ်န့ၣ် ရခၢၣ်ဟ့ၣ်ပလီၢ်ပယီၤ ဝံၤဘျီန့ၣ် ဟ့ၣ်ပလီၢ်ဝဲဒၣ်ဖဲ 29 သီ အသီ 30 အဝဲဒၣ်လဲၤထီၣ်ခးဝဲဒၣ် ပယီၤပၢၤကီၢ်သုးတၢ်လီၢ် 31 သီ ပယီၤဟဲခးကၣ်ကဒါက့ၤ ရခၢၣ်အတၢ်လီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဘၣ်ဃးဒီး ကီၢ်ပယီၤပူၤ အတၢ်ဟူးတၢ်ဂဲၤလၢရခၢၣ်အကီၢ်စဲၣ်တကပၤန့ၣ်လီၤ. လဲၤကဒါတၢ်ကစီၣ်လၢအဂၤတခါကဒီး တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online နီၤ. Manager Online န့ၣ် ကွဲးလီၤဝဲဒၣ်ဖဲလါထီၣ် 3 သီစ့ၢ်ကီး ဖဲ 3 6 2020 နီၤ ကွဲးလီၤဝဲဒၣ်တၢ်ကစီၣ်အခိၣ်တီတဲဝဲဒၣ်လၢယိၤကျိာ်န့ၣ် ศาลพม่าปฏิเสธให้ประกันตัวชาวแคนาดากรณีฝ่าฝืนคำสั่งจัดพิธีทางศาสนาช่วงโควิดระบาด နီၤ တဲဝဲဒၣ်လၢပယီၤအစံၣ်ညီၣ်ကွီၢ်န့ၣ် နီၤ တဒုးပၢးထီၣ်ဝဲဒၣ်ပှၤ Canada ဖိတဂၤအသးဘၣ် ခီဖျိလၢပှၤ Canada ဖိတဂၤန့ၣ် နီၤ လုၢ်သ့ၣ်ခးပတာ်ဝဲဒၣ်ပဒိၣ်အတၢ်နဲၣ်လီၤဖဲ COVID 19 နီၤ ကတၢၢ်ထီၣ်ကတၢၢ်လီၤအဆၢကတီၢ်ခါန့ၣ်လီၤ. ပှၤ Canada ဖိတဂၤအံၤန့ၣ် မ့ၢ်ဝဲဒၣ် သရၣ် David Lai န့ၣ်လီၤနီၤ. ယပီၣ်သ့ၣ်ညါခါအံၤလီၤနီၤ ပှၤဝဲန့ၣ် အဝဲအိၣ်ဒီး Canada ထံဖိကီၢ်ဖိအလံၤအုၣ်သးနီၤ. Reuters တၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲဒၣ်လၢပယီၤအစံၣ်ညီၣ်ကွီၢ်နီၤ သမၢဝဲဒၣ် တဟ့ၣ်ဝဲဒၣ် သရၣ် David Lai နီၤ ပှၤစံၣ်တဲၤတဲလီၤတၢ်အမံၤဒိၣ် တဲဝဲပှၤ Canada ဖိတဂၤအံၤ နီၤ ဖဲအဝဲဒၣ်မၤဝဲတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ နီၤ လၢပဒိၣ်တြီဝဲဒၣ်အဆၢကတီၢ်ခါ နီၤ ဖဲ COVID 19 ဂုၤထီၣ်ပသီထီၣ်အဆၢကတီၢ်ခါန့ၣ်လီၤ. နီၤ တဲဝဲတၢ်တဘျီန့ၣ် ပှၤလၢအထီၣ်ကးဒီး COVID 19 အဂၤလၢအဆံညါ နီၤ ဒီးဘျးဃုာ်စ့ၢ်ကီးဒီးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. နီၤ တၢ်ကစီၣ်န့ၣ် ကွဲးဝဲဒၣ်လၢ David Lai နီၤ အဝဲအိၣ်ဒီး Canada ပှၤထံဖိကီၢ်ဖိအလံၤအုၣ်သး နီၤ ဘၣ်ဆၣ်နာ်က့ဒီးအသွံၣ်အထံဃီန့ၣ် မ့ၢ်ဝဲဒၣ်ပယီၤအသွံၣ်ထံ နီၤ ဒီး ဝါတူၣ် တဲဝဲ ပှၤပယီၤဖိတဂၤ နီၤ ခါခါအံၤ တဲဝဲဒၣ်အသူအခံဂၤန့ၣ် ဘၣ်သဂၢၢ်ဒီးကီၢ်ပဒိၣ်အတၢ်စံၣ်ညီၣ် နီၤ လၢကဘၣ်လီၤဝဲဒၣ်လၢဃိာ်ပူၤတဂၤ 3 နံၣ် နီၤ မ့ၢ်လၢအသူဝဲသ့ၣ်တဖၣ်န့ၣ် မၤဝဲဒၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ နီၤ ဖဲဝ့ၢ်တကူၣ် နီၤ ဖဲအပူၤကွံာ် လါအ့ဖြ့ၣ်အဆၢကတီၢ်ခါန့ၣ်လီၤ. နီၤ ဝံသးစူၤဖဲ လါမးရှးအဆၢကတီၢ်ခါန့ၣ်လီၤ. နီၤ အဃိသတးဒီးန့ၣ် တဲဝဲဒၣ် စံၣ်ညီၣ်ကွီၢ်တဂၤစံးဝဲဒၣ်လၢ တဲဝဲ ပှၤလၢအဘၣ်တၢ်ကမၣ် 3 နံၣ်ဆူအဖီခိၣ်သ့ၣ်တဖၣ်န့ၣ် ပတဟ့ၣ်အခွဲးလၢအသူဝဲသ့ၣ်တဖၣ်န့ၣ် ကပၢးထူၣ်ဖျဲးလီၤကွံာ်အကစၢ်သးဘၣ် တဲဝဲ ဒီးဝံတၢ်ဖဲန့ၣ်န့ၣ် အဃိသတးဒီးန့ၣ်ဒီး အဝဲန့ၣ် စံၣ်ညီၣ်ကွီၢ်တဂၤအတၢ်ကတိၤတဲဝဲဒၣ်ဒ်န့ၣ် နီၤ ဒီးစံၣ်ညီၣ်ကွီၢ်န့ၣ် ကတိၤစ့ၢ်ကီးဝဲဒၣ် တဲဝဲဒၣ်လၢ သရၣ် David Lai အပီၢ်ရီ နီၤ ဟဲဃ့ပၢးထီၣ်ကွံာ်ဝဲဒၣ် သရၣ် David Lai န့ၣ် နီၤ ဘၣ်ဆၣ်သနာ်က့ တဲဝဲဒၣ်စံၣ်ညီၣ်ကွီၢ်တဟ့ၣ်ဝဲဒၣ်အခွဲး နီၤ ဘၣ် တဟ့ၣ်ဝဲဒၣ်အခွဲးဘၣ် ဒီး Reuters ပှၤမၤတၢ်ကစီၣ်သနာ်က့ နီၤ ဂုာ်ကျဲးစၢး ဆဲးကျိးဝဲဒၣ် သရၣ် David Lai အပီၢ်ရီတဂၤအံၤစ့ၢ်ကီး နီၤ ဘၣ်ဆၣ်သနာ်က့ဒီးန့ၣ်ဒီး ပကတဲတ့ၢ်မးလၢအဝဲဒၣ် contact ဝဲဒၣ်တန့ၢ်ဘၣ် နီၤ ကသံကွၢ်ကဒီးဝဲဒၣ် ခါဆူညါတဘျီ နီၤ လၢသရၣ် David Lai န့ၣ် ကဘၣ်လဲၤထီၣ်ဝဲဒၣ်လၢရူ ဖဲလါထီၣ် 8 သီတဘျီကဒီးန့ၣ်လီၤ. နီၤ ဒီးဖဲန့ၣ်အဆၢကတီၢ်ခါဒ်သိးဒီးပသ့ၣ်ညါအသိးတဲဝဲဒၣ် ပှၤကအိၣ်ဝဲဒၣ်အဂၤ 20 ဃၣ်ဃၣ် နီၤ လၢအိၣ်ဖှိၣ်သကိးဝဲဒၣ်လၢတၢ်ဘူၣ်တၢ်ဘါလီၢ်အဘျီဝဲန့ၣ် နီၤ ပှၤသ့ၣ်တဖၣ်န့ၣ် ဘၣ်တၢ်မၤကွၢ်အသွံၣ်ဒီး ခီပညီန့ၣ် ထီၣ်ကးဝဲဒၣ် COVID 19 န့ၣ်လီၤ. နီၤ ထီၣ်ကးဝဲဒၣ် COVID 19 န့ၣ်လီၤ. နီၤ အဃိသတးဒီးန့ၣ်ဒီး ပကတဲတ့ၢ်မးလၢ ဘၣ်တၢ်တၢၣ်ဝဲဒၣ်သရၣ် David Lai နီၤ လၢအတၢ်ကမၣ်တဘျီန့ၣ် နီၤ ဘၣ်ဃးဒီးဆူၣ်ချ့ ကီၢ်ပယီၤဆူၣ်ချ့ကရၢ လဲၤတၢၣ်အီၤ နီၤ လၢပၢၤကီၢ်အရူန့ၣ်လီၤ. နီၤ အဃိသတးဒီးန့ၣ်ဒီး တဲဝဲဒၣ် တၢ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ် နီၤ အါစုအါဘျီန့ၣ် ဒုးထီၣ်ကးဝဲဒၣ်ပှၤလၢအလဲၤဘါတၢ်သ့ၣ်တဖၣ် နီၤ ဒီး COVID 19 အတၢ်ဆါန့ၣ်လီၤ. နီၤ အဃိသတးဒီးန့ၣ်ဒီး ခါအံၤ နီၤ ပှၤလၢထီၣ်ကးဒီး COVID 19 လၢကီၢ်ပယီၤန့ၣ် အိၣ်ဝဲဒၣ်ပှၤ 200 ဘျဲၣ်လံ နီၤ ဒီးပှၤသံန့ၣ်ဒီး လၢတၢ်မၤနီၣ်မၤဃါပူၤန့ၣ် တဲဝဲဒၣ်ဃုဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကီၢ်ပယီၤအတၢ်ကစီၣ် ဘၣ်ဃးဒီးရခၢၣ်အကီၢ်စဲၣ်တကပၤ ဝံၤဘျီန့ၣ်ဒီး သရၣ် David Lai အကစီၣ် နီၤ လၢပှၤတဒုးပၢၢ်ထီၣ်အီၤဘၣ် အခီပညီန့ၣ် အဝဲတထူၣ်ဖျဲးထီၣ်ဘၣ်ဘၣ် ကဘၣ်အိၣ်လၢဃိာ်ပူၤန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး ကဘၣ်လဲၤထံၣ်လိာ်သးဒီး အဝဲဒၣ်စံၣ်ညီၣ်ကွီၢ်ဖဲလါထီၣ် 8 သီတဘျီဒံး မ့ၢ်ပှၤကစံၣ်ညီၣ်ကွီၢ်တ့ၢ်အီၤဒ်လဲၣ်တဲတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢတနၤညါအံၤ လၢဒုးသ့ၣ်ညါတမူတကိးန့ၣ်လီၤ. တၢ်ဘျုးလီၤ.